အိၣ်ဆူၣ်အိၣ်ချ့, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးတနံၤညါအံၤ ယထံၣ်ဝဲဒၣ်လံာ် statement တဘ့ၣ်, နီၢ်နီၢ်ယထံၣ်လၢမဟါတဟါလံမးနီၤ, နာ်က့န့ၣ် တၢ်ဆၢကတီၢ်လၢယၤတအိၣ်ဒံးဘၣ်အဃိန့ၣ်ဒီး တနံၤညါအံၤန့ၣ် ယဟ့ၣ်လီၤတၢ်ဆၢကတီၢ်လၢယအဲၣ်ဒိး ပဲာ်ထံနီၤဖးဝဲဒၣ်ဘၣ်ဃးဒီး ကီၢ်ရ့ၣ် အဝဲန့ၣ် မုၢ်တြီၢ်ကီၢ်ရ့ၣ်အလံာ်တဘ့ၣ်လၢအဟးထီၣ် ဖဲ 23 နွံ 2025 လံာ်တဘ့ၣ်အံၤ ခီပညီန့ၣ် လၢအပူၤကွံာ် 8 လါပှဲၤန့ၣ် လၢ 7 လါပှဲၤန့ၣ် ဒီး မ့မ့ၢ်ဘၣ်ဖုးတၢ်မ့ၢ်တၢ်တီဒီး တၢ်ဘၣ်ယိၣ်အိၣ်ထီၣ် အဝဲလၢပှၤကလုာ်သ့ၣ်တဖၣ်အဂီၢ်, မ့မ့ၢ်တၢ်လံၣ်တၢ်လီန့ၣ် အဝဲအံၤန့ၣ်မ့ၢ်ဝဲဒၣ် ပှၤလၢကမၤဟးဂီၤဝဲဒၣ် KTLA ဒီး သုးက့ယဲၢ် အသွံၣ်အထံတၢ်ရ့လိာ်မုာ်လိာ်န့ၣ် ဒုၣ်ဒါကမၤဟးဂီၤဝဲဒၣ်အလီၢ်အိၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် ဒုၣ်ဒါသ့ၣ်တဖၣ်န့ၣ် အတၢ်ကစီၣ်သ့ၣ်တဖၣ်န့ၣ် အါထီၣ်ဝဲဒၣ်, ဒီးဒုၣ်ဒါသ့ၣ်တဖၣ်နာ်က့န့ၣ် နုာ်လီၤဂိာ်စုဂိာ်ခီၣ်ဝဲဒၣ်လၢပပှၤကလုာ်ကျါန့ၣ် အါထီၣ်ဝဲဒၣ်န့ၣ်လီၤ. အဃိန့ၣ် လံာ်လၢမုၢ်တြီၢ်အလံာ်တဘ့ၣ်ထုးထီၣ်ဝံၤဟီန့ၣ် လၢ 7 လါပှဲၤန့ၣ် နီၢ်နီၢ်ဒီး ဖးယံာ်လံမး လံာ်တဘ့ၣ်န့ၣ်, ဘၣ်ဆၣ်နာ်က့န့ၣ် အဟဲပာ်ဖျါထီၣ်က့ၤဝဲလၢခဲအံၤန့ၣ် လီၤဂာ်ဒ်သိးလၢတၢ်ဒုးအ့ၣ်လိာ်သးဒ်သိးဖံသးပှၢ်တဂၤန့ၣ် ပယီၤတၢ်မဲာ်ချံပှၤတီၢ်သံ ဟဲက့ၤပာ်လီၤကဒါက့ၤ ခီပညီပာ်လီၤက့ၤတၢ်ဂီၤမူလီၢ်လံၤသ့ၣ်တဖၣ်န့ၣ်ဒီး တဘျီတခီၣ်န့ၣ် ထံဖိကီၢ်ဖိန့ၣ် ဆိကမိၣ်ကမၣ်ဝဲဒ်န့ၣ်, ဒီးယအဲၣ်ဒိးတဲန့ၣ် လီၢ်ခၢၣ်သးဒီး ထုးထီၣ်ဝဲဒ်န့ၣ်သ့, ဒ်သိးပဒိၣ်သီသံၣ်ဘှဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကိးလိာ်သးလၢတၢ်ပၢၢ်ဆၢ, မၤတၢ်ပၢၢ်ဆၢန့ၣ် အနံၣ်ပှဲၤပှဲၤလါပှဲၤပှဲၤလံန့ၣ် တၢ်မနုၤမးထိကၤတအိၣ်ဘၣ်ဘျီန့ၣ် ဘၣ်စံၣ်လီၤဝံၤလီၤ 20 နံၣ်တဖျၢၣ်န့ၣ်, နဆ့ၣ်နီၤတန့ၢ်လၢၤဘၣ်, တၢ် 20 နံၣ်တဖျၢၣ်န့ၣ် တကပီၤထီၣ် 20 နံၣ်တဖျၢၣ်န့ၣ် တကစီနီတဘျီဒီး ဘၣ်အၢမးမး ဘၣ်မၤကစီထီၣ်က့ၤအီၤ, ဆၢကတီၢ်တုၤဝဲလၢဘၣ်မၤကစီထီၣ်က့ၤအီၤလံ. အဃိန့ၣ်န့ၣ် ယထံၣ်ဝဲဒၣ်လၢ မုၢ်တြီၢ်အလံာ်တဘ့ၣ်အံၤအပူၤန့ၣ် ကဲထီၣ်ဝဲဒၣ်တၢ်ဆိကမိၣ်လၢယဂီၢ်ဖးဒိၣ်, ပကဲထီၣ်ပှၤကညီန့ၣ် ပတအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤ နံၣ် 1000 2000 နီတဂၤဘၣ်. အဝဲန့ၣ် မ့ၢ်သံမ့ၢ်ကတၢၢ်ထီၣ်န့ၣ် ကတၢၢ်ထီၣ်လၢလီၢ်ကျဲ ဒ်သိးပယီၤ ပှၤဒိတၢ်ဂီၤမူ ဇ့မၤအူဒီး သ့ၣ်အသံစီအဖိခွါန့ၣ်မး, ခီပညီမွ့စါအမ့ၤကွၢ်လုၢ်အီၤဒီး ခီပညီအတဲဝဲလၢနဖိမုၣ်ဖိတဲန့ၣ် နပၢ်ဟဲက့ၤလၢသးအိၣ် တဲဝဲဒၣ်, တချုးလၢ သ့ၣ်အသံစီသံဒံးဘၣ်န့ၣ် ဟ့ၣ်သးလၢတဖျၢၣ်, လၢတဖျၢၣ်ဒီးတဲဝဲဒၣ်လၢလၢကကၠီလီၤ လၢလၢလီၤ တဲဝဲလၢလၢ အဃိန့ၣ် တၢ်ဘူၣ်တၢ်တီၢ် ပှၤဟဲက့ၤ ပှၤသံပှၤကတၢၢ်ထီၣ်ပှၤဟဲက့ၤ မ့ၢ်ပဝဲပှၤကလုာ်ခိၣ်နၢ်သ့ၣ်တဖၣ်အံၤ သံကတၢၢ်ထီၣ်တဟဲက့ၤနီတဂၤဘၣ်ဘၣ်ဒီး လီၤမၢ်လၢာ်လီၤဘၣ်ဒီး ဝါသနာတအိၣ်လၢၤဘၣ် ကညီတၢ်ပၢၢ်ဆၢတခါအံၤ သံမးကတၢၢ်ထီၣ်န့ၣ် တကမၣ်တကနၣ်ဃုာ်လၢၤဘၣ်န့ၣ် ဆိကမိၣ်ကွၢ်မးလၢဖးယံာ်လံ. ဒီးလံာ်တဘ့ၣ်အံၤန့ၣ် မ့ၢ်လံ တၢ်ထုးထီၣ်ဝဲဒၣ်ဒ်သိးလၢ တၢ် ကစးထီၣ်လၢကီၢ်ရ့ၣ်, ကီၢ်ဆၣ်, ကရူၢ်, ဒူသဝီသ့ၣ်တဖၣ်န့ၣ် ကဘၣ်လူၤထွဲမၤထွဲလူၤပိာ်ထွဲဝဲဒၣ် တုၤလီၤတီၤလီၤန့ၣ်လီၤ တဲဝဲဒ်န့ၣ်. ဒီးလၢတၢ်ဂ့ၢ်တခါအံၤအဖီခိၣ်အဃိန့ၣ်ဒီး ပပှၤကလုာ်ကညီဖိန့ၣ် တၢ်ဖ့ၣ်ဆၢသ့ၣ်တဖၣ်န့ၣ် ဟဲအါထီၣ်သ့ ဒီးအဝဲသ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်ဒ်သိးလၢ ပှၤတဂၤလၢ်လၢ်လၢ အလံာ်ပူၤအိၣ်ဖဲနီၤ အလံာ်ပူၤန့ၣ်အိၣ်လၢ ခီပညီပမၤက့ၤလၢအဖုၣ်လီၤမးနီၤ အလံာ်ပူၤန့ၣ်ကွဲးဝဲလၢ ပှၤလၢ ဆဲးကျၢ ခီပညီကတိၤသကိး မၤသကိးတၢ်ဒီး KTLA တဂၤလၢ်လၢ်န့ၣ် တဲဝဲဒၣ် တၢတဘျီန့ၣ် တၢ်ကဟ့ၣ်အီၤတၢ်ကမၣ်, ခံဘျီတဘျီန့ၣ် တၢ်ကကိးထံၣ်လီၤအီၤ, တၢ်ကဟ့ၣ်ပလီၢ်အီၤ, သၢဘျီတဘျီဒီး ကွၢ်လၢလီၢ်ခၢၣ်သးတၢ်နဲၣ်လီၤဒီးကမၤဝဲလီၤ တဲဝဲ, အိၣ်က့ၤလၢလီၢ်ခၢၣ်သးတကပၤလီၤ. လံာ် ဒ်သိးဝဲပှၤန့ၣ် statement န့ၣ် ပဒိၣ်ဘၣ်က့ၤ, လံာ်နာ်က့ပဒိၣ်ဘၣ်က့ၤ, လံာ်ဟးထီၣ်လၢကီၢ်ရ့ၣ်ဖဲလဲၣ်တဘ့ၣ်လဲၣ်န့ၣ် ပသ့ၣ်ညါက့ၤ, လံာ်အစ့ၣ်ဧါ လံာ်အတူၢ်ဧါ လံာ်ကဘျံးဧါဒ်န့ၣ် ပတယာ်ဘၣ်ဘျီဃီလီၤ. ဒ်သိးလံာ်တဘ့ၣ်လၢအဟးထီၣ်ခဲခဲအံၤန့ၣ် မ့ၢ်ဝဲဒၣ်လံာ်တဘ့ၣ်လၢ တၢတထံၣ်တၢ်လီၤတူာ်လီၤကာ်န့ၣ် အဝဲအစံတအိၣ်ဘၣ်. မ့မ့ၢ်လၢမုၢ်တြီၢ်န့ၣ် အိၣ်ဝဲဒၣ်ဒီးမုၢ်တြီၢ်အစံ, စံနၢ်ပၢၢ် တၢ်ပနီၣ်, တၢ်ပနီၣ်တခါန့ၣ် မ့ၢ်တၢ်လၢအဝဲ ပှၤအါဂၤစဲးစုပနီၣ်ကိးဝဲလၢစံ, ခိၣ်နၢ်အါဂၤ, တၢ်ကရၢကရိအါဂၤ, ပၣ်ထံးတဖု အဝဲန့ၣ်တၢ်ကရၢကရိတဖုအံၤန့ၣ် အဝဲဒၣ်တၢ်ပနီၣ် SIM တၢတခါန့ၣ် SIM တအိၣ်ဘၣ်. ခံခါတခါန့ၣ် အဝဲန့ၣ် လံာ်ကျိၤနာ်က့န့ၣ် တလိၣ်ဘၣ်. ပှၤဒိးလံာ်န့ၣ် နမ့ၢ်ကွၢ်ထံထံန့ၣ် အလံာ်ကျိၤသ့ၣ်တဖၣ်န့ၣ် ဖီခိၣ်ဖီလာ်တလိၣ်ဘၣ်ဒီး ပှၤဒိးလံာ်ဒ်ဒိဝဲလၢ type တမ့ၢ်လၢဒိဝဲလၢ အဝဲန့ၣ် computer တမ့ၢ်ဘၣ် ဒိဝဲလံာ်အဝဲဖျါလၢ type ပှၤဒိဝဲလၢ type ဖဲဒီး ဒိးလံာ်န့ၣ်ဒီး ခီပညီလၢဖျါဖျါတဖျါဖျါကသံၣ်ထံဖျါဂ့ၤတဂ့ၤဂ့ၤန့ၣ် အဃိန့ၣ်န့ၣ် မၤဝဲဒၣ် ဂုာ်ကျဲးစၢးမၤဝဲဒၣ်ဒ်ပှၤပှၤတဂၤအံၤန့ၣ် တမ့ၢ်ပှၤလၢအိၣ်လၢမုၢ်တြီၢ်ပူၤဘၣ် ဆိကမိၣ်ကအိၣ်လၢဒဲကဝီၤပူၤလီၤ. ကမၤတၢ် မိၣ်သးမၤတၢ်ဝဲ မိၣ်သးမၤ မိၣ်သးဆှၢဝဲ မိၣ်သးဆှၢအၢန့ၣ်မ့ၢ်နီၤ မၤဝဲဒ်သိး KTLA ဒီးမုၢ်တြီၢ်န့ၣ် အတၢ်ထံၣ်ကမၣ်ဘၣ်ဖုးဒ်န့ၣ် သုးခိၣ်ကျၢၢ်ဘီကၠီၣ်ဟဲသ့ၣ်တဖၣ်ဒီး ခိၣ်နၢ်တဘျုးဒ်တဘျုးဂၤ သုးခိၣ်ကျၢၢ်ဖိ ဂံၢ်ခွံ ဂံၢ်နွံသ့ၣ်တဖၣ်နာ်က့န့ၣ် အသူၣ်တအၢသးတအၢလၢ KTLA သုးခိၣ်ကျၢၢ်နၢၤဒါဖီခိၣ်ဒ်န့ၣ်ဘၣ်လဲၣ် ဆိကမိၣ်လီၤမး. မ့ၢ်အၢလံသပှၢ်ကတၢၢ်တဘျီဒီး အဝဲအံၤန့ၣ် မ့ၢ်တၢ်ကီတၢ်ခဲနီၤ ပကကွၢ်ဃုသ့ၣ်ညါ လံာ်တဘ့ၣ်အံၤ မ့မ့ၢ်တၢ်မ့ၢ်တၢ်တီလၢခိၣ်နၢ်သ့ၣ်တဖၣ်ထုးထီၣ်ဝဲလီၤတံၢ်န့ၣ် အဝဲအံၤန့ၣ် နဘၣ်သ့ၣ်ညါလၢသုးက့ယဲၢ်ပူၤန့ၣ် အဝဲတၢ်သဘံၣ်သဘုၣ်လၢမ့ၢ်ဝဲဒၣ် တၢ်မၤဆူၣ်မၤစီၤဒ်သိး ထံဖိကီၢ်ဖိဟီၣ်ခိၣ်ကပံာ် ဒီးဒ်သိးထံဖိကီၢ်ဖိအတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ကဟဲမၤ တၢ်ကဟဲဒိၣ်စိဒိၣ်ကမီၤကွံာ် တၢ်ကဟဲဒိၣ်လုၢ်ဘၢကွံာ်ဒ်န့ၣ်လီၤ. အဃိန့ၣ်မ့ၢ်တၢ်ဘၣ်ယိၣ်တခါလၢပပှၤကလုာ်သ့ၣ်တဖၣ်အဂီၢ် သုးက့ယဲၢ်ပူၤဒီး ပှၤစးထီၣ်သူၣ်ထီၣ်ဘှီထီၣ်လံန့ၣ် တမ့ၢ်လၢခဲအံၤဘၣ် လၢညါကထံၣ်ခံဂၤ မ့မ့ၢ် အဝဲန့ၣ် ထံမဲၢ်ခံဂၤ မ့မ့ၢ်ဒ်သိး ပိာ်မုၣ်ဒၢဧါ ဒ်သိးလၢ တၢ်လ့ကိပူၤ လၢၢ်ကိပူၤသ့ၣ်တဖၣ်န့ၣ်န့ၣ် အဝဲန့ၣ်ပှၤမၤတ့ၢ်လံ လၢသုးက့ယဲၢ်ပူၤန့ၣ် ပှၤဃုတ့ၢ်လံဒီး အဝဲန့ၣ်ပှၤ ဂုာ်ထူဂုာ်စ့သ့ၣ်တဖၣ်န့ၣ် အါလံနာ်က့ ပှၤတမၤဒ်သိးလၢခဲအံၤဘၣ် ပှၤမၤလၢကျိၤတဘိဒီး ဒ်သိးတၢ်သွုၣ်အကျိၤ တၢ်သွုၣ်အကျိၤဒီး လဲၤဝဲဒ်သိးတၢ်သွုၣ်အကျိၤယိယိဖိ တနံၤတနံၤ န့ၣ် ဘၣ်ဆၣ်ခဲအံၤလီၤဒီး အဝဲသ့ၣ်တၢ်ဒီး တမ့ၢ်ဒ်သိး ဂုာ်လၢ ဟဲလီၤလၢစဲးလၢဖီလံဘျီညါအံၤနီၤ ထူသ့ၣ်တဖၣ်န့ၣ်ဟဲလီၤလံ ပှၤလၢန့ၢ်ဘၣ်တၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် အဖိအလံၤလီၤန့ၣ် ပှၤတဲဝဲ ဘၣ်မနုၤဃိလဲၣ် သုးက့ယဲၢ်ပူၤန့ၣ် တမ့ၢ်ထဲ KTLA ဘၣ် ကညီဖိထံဖိကီၢ်ဖိကမျၢၢ်ဖိလၢတဘၣ်ဃးဒီး KTLA ဘၣ် တဘၣ်ဃးဒီး DKBA ဘၣ် ဖံးဘၣ်ဃးပှၤမုၢ်တြီၢ်ဖိသ့ၣ်တဖၣ်န့ၣ် ဟဲအိၣ်လၢထံချၢကီၢ်ချၢက့ၤဟးအိၣ်ဒီဒူၣ်လီၤ ဘၣ်ဆိကမိၣ်က့ၤ နကလဲၤပ့ၤဃာ်လၢတၢ်ဂ့ၢ်တခါအံၤန့ၣ် ဆဲးကျၢဆဲးကျိးလိာ်သးတဂ့ၤ လံာ်ဘ့ၣ်ယကဖးပျးသုတစဲးဖိ ဘၣ်မနုၤဃိလဲၣ်န့ၣ် ပမ့ၢ်တဖးပျးဘၣ်ဒီး ပှၤကဆိကမိၣ်လၢ အဝဲန့ၣ် ပကတဲနါစိၤဘၣ်ဖုတၢ် လံာ်အီၤန့ၣ် အခီၣ်ထံးအီၤန့ၣ် လံာ်ဘ့ၣ်အီၤဒ်ဖျါတဂ့ၤအါဘၣ်, တဂ့ၤအါဘၣ်အဃိန့ၣ် ပကဘၣ်ဂုာ်ကျဲးစၢးဖး KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်ကီၢ်သူလ့ၤ ကဘၣ်ကွဲးလၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်မး နီၢ်နီၢ်န့ၣ် တၢ်ဂ့ၢ်ဝဲန့ၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ယဲၢ် အဝဲန့ၣ်ကီၢ်သူလ့ၤ ကဘၣ်အိၣ်ဒ်န့ၣ် သုးက့ယဲၢ်ကဘၣ်အိၣ်ဒံးမး ဘၣ်မနုၤဃိလဲၣ်န့ၣ် အဝဲအံၤန့ၣ် ပကနၣ်ကွၢ်ဆူကီၢ်ရ့ၣ်ထီဘိကမံးတံာ်ခဲလၢာ် ပဒိၣ်စီၤဘျုးဝါ ကီၢ်ရ့ၣ်ဝဲၤကျိၤဝဲၤဒ့ခိၣ်ခဲလၢာ် နဲၣ်ရွဲၣ် ဘုသိၣ် အဝဲန့ၣ် လူၤသီဒွဲၣ်လိ ကီၢ်ဆၣ် တဲဝဲဒၣ် မုၢ်နံၤန့ၣ် မတက အဝဲန့ၣ် မုၢ်နံၤသီန့ၣ် အဝဲန့ၣ် လံာ်နီၣ်ဂံၢ်, လံာ်နီၣ်ဂံၢ်န့ၣ် မတက ဝ 3 က တိတစွါ တိတစွါက 2 တိတစွါ 5 6 6 တၢ်ဒ်န့ၣ် တဘၣ်တကျၢၤဘၣ်. မုၢ်နံၤမုၢ်သီန့ၣ် 23 7 2025 တၢ်ဂ့ၢ်အီၤန့ၣ် ကနၣ်ကွၢ်သၢ ဆှၢလီၤန့ၢ်သု လီၢ်ခၢၣ်သးနဲၣ်ရွဲၣ်ခိၣ်ကျၢၢ်သုးဃဲၤတၢ အလံာ်တၢ်ကလုၢ်နဲၣ်လီၤ တဲဝဲဒၣ်. အဝဲန့ၣ်က့ၤဘျးစဲထီၣ်က့ၤလၢပဒိၣ်သီသံၣ်ဘှဲနီၤ, ပဒိၣ်သီသံၣ်ဘှဲတၢ်ဂ့ၢ်တခါအံၤန့ၣ် ဖြည့်စွန်းမ့ၢ်တသ့ဘၣ်န့ၣ် ပဒိၣ်သီသံၣ်ဘှဲန့ၣ် တယံာ်လၢၤဘၣ်န့ၣ် ကဘၣ်စံၣ်လီၤဝံၤလၢ အမူဒါတၢ်ဖံးတၢ်မၤလီၤ. ဒ်တၢ်ဂ့ၢ်ဖျါလၢထးအသိး ဆှၢလီၤန့ၢ်ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်လၢ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးနဲၣ်ရွဲၣ်ခိၣ်ကျၢၢ်သုးဃဲၤတၢအလံာ်တၢ်ကလုၢ်နဲၣ်လီၤဘၣ်ထွဲလီၢ်ခၢၣ်သးပၢဆှၢတၢ်ကမံးတံာ်, တမ့ၢ်လၢတၢ်ကလုၢ်ဟဲလၢသီသံၣ်ဘှဲဘၣ် တၢ်တခါအံၤ တၢ်သိၣ်တၢ်သီအိၣ်ပာ်စၢၤလံမးနီၤ, ဘၣ်တဲဒ်န့ၣ် ဘၣ်ကွဲးလံဒ်န့ၣ် တၢ်သိၣ်တၢ်သီ ပှၤဆၢတဲာ်တ့ၢ်လံဒ်န့ၣ်အဃိန့ၣ် ခိၣ်နၢ်အါဂၤ အံၤဖျါက့ၤလၢခိၣ်နၢ်နဲၣ်ရွဲၣ်ခိၣ်ကျၢၢ်သုးဃဲၤတဂၤလီၤ. တၢ်ကဒုးအ့ၣ်လိာ်သးတၢ်ဒီးပှၤ ဒီးလီၢ်ခၢၣ်သးပၢဆှၢတၢ်ကမံးတံာ် တၢ်အိၣ်ဖှိၣ် 11 ဝီတဝီ ဘၣ်တၢ်မၤအီၤဖဲ 2 6 2025 နံၣ် တၢ်စံၣ်ညီၣ်တဲာ်နီၣ်ဂံၢ် 10 တဲဝဲဒၣ် မ့ၢ်ဒ်သိး ခိၣ်နၢ်ဘၣ်မူဘၣ်ဒါတဖၣ် ကသ့ၣ်ညါဘၣ်ဒီးဟံးမူဒါ မၤထွဲနဲၣ်လီၤက့ၤဆူ စုတီၤဖီလာ် တၢ်တီခိၣ်ရိၣ်မဲ 10 စီဘၣ်တစီတုၤလီၤဆူထံဖိကီၢ်ဖိကမျၢၢ်အသိးအကျါန့ၣ်လီၤ. ပှၤလၢပာ်ဖှိၣ်မၤသကိးတၢ်ဒီး အဝဲတၢ်ဂ့ၢ်အီၤန့ၣ် တအိၣ်လၢၤဘၣ်န့ၣ်ဧါ. ဒီးဒိလံာ်နာ်က့န့ၣ် ပှၤဒိလံာ်တဂၤနာ်က့ တမ့ၢ်ပှၤဒိလံာ်လၢ တမ့ၢ်လၢဝဲၤဒၢးဒိလံာ်စဲးနီၣ်ဘၣ်. ပှၤလၢပာ်ဖှိၣ်မၤသကိးတၢ်ဒီး KTLA ခီဖျိတၢ်ဆဲးကျိးမ့ၢ်ဂ့ၤ တၢ်ကတိၤလီၤတၢ် တၢ်ကတိၤလီၤတၢ်တဲလီၤတၢ်လၢ အဝဲန့ၣ် social media ပူၤမ့ၢ်ဂ့ၤ, လဲၤပာ်ဖှိၣ်မၤသကိးတၢ်မ့ၢ်ဂ့ၤ, ပကီၢ်ရ့ၣ် ပကီၢ်ဆၢတဲာ် တဲာ်က့ၤလၢတၢ်ကဟံးဂ့ၢ်ဝီသၢပတီၢ်ဒ်အမ့ၢ်တၢ, ကိးထံၣ်လိာ်တဲနၢ်ပၢၢ် တဲဝဲဒၣ် ခံ ကိးထံၣ်လိာ်ဟံးဂ့ၢ်ဝီ, တၢ်လၢဟံးဂ့ၢ်ဝီဘျီန့ၣ် အီၣ်လီၤလီၤ, အဝဲန့ၣ်ဟ့ၣ်တၢ်ကမၣ်, သၢန့ၣ် ကိးထံၣ်လိာ်တဲနၢ်ပၢၢ် ကိးထံၣ်လိာ်ဟံးဂ့ၢ်ဝီဝံၤလံ မ့ၢ်တဒိကနၣ်ဘၣ်ဒီး မ့ၢ်တကဒိကနၣ်မၤထွဲ ဒ်ပတၢ်တီခိၣ်ရိၣ်မဲတခီ လဲၤက့ၤဝဲဒ်သိးလီၢ်ခၢၣ်သးပၢဆှၢတၢ်ကမံးတံာ် အတၢ်ဆၢတဲာ်အသိးန့ၣ်လီၤ. လီၢ်ခၢၣ်သး တၢ်နဲၣ်လီၤအိၣ်ဖျါဒ် လံာ်ဘျးစဲအသိးန့ၣ်လီၤ. နဲၣ်ရွဲၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် စီၤလ့တီ ကွဲးဒိ သုးက့နီၣ်ဂံၢ် 5 သုးဂ့ၢ်ဝီခိၣ်, ဘၣ်မ့ၢ်သုးက့ခိၣ်ဒီး ဝဲၤဒၢးလံာ်ပာ်ကီး, ဒီးတပူၤပူၤဟီန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်တခါလၢ ယအဲၣ်ဒိးတဲသပှၢ်ကတၢၢ်လၢ လီၤအိၣ်ဝဲဒၣ်လၢပဘၣ်ပာ်သူၣ်ပာ်သး တၢ်ကမၤလီၤဖးပှၤ တၢ်မၤဟးဂီၤပှၤ, ပပှၤကလုာ်ဒၣ်ဝဲလီၤကဒဲကဒဲန့ၣ် ကွၢ်လိာ်သးတမုာ်ဘၣ်. နလဲၤမၤလၢသီသံၣ်ဘှဲဒူၣ်န့ၣ် တၢ်တမ့ၢ် ပဒိၣ်သီသံၣ်ဘှဲဒူၣ်န့ၣ် တမ့ၢ်လၢအဝဲန့ၣ်ဒီး ပဒိၣ်လၢကမၤန့ၢ်က့ၤတၢ်သဘျ့, ပဒိၣ်မၤန့ၢ်က့ၤထံမၤန့ၢ်က့ၤကီၢ်တမ့ၢ်ဒီး မၤပသ့တၢ်ပၢၢ်ဆၢလၢပနီၢ်ဆံးခါလံဒီးပှၤဒူၣ်န့ၣ်, ပဒိၣ်သီသံၣ်ဘှဲ, ပဒိၣ်သီသံၣ်ဘှဲဒီးဟူမံၤဟူသၣ်ဟူက့ၤဒီး အဝဲန့ၣ်မၤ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 တုၤလၢခဲအံၤန့ၣ် တၢ်မနုၤမး လဲၤထီၣ်လဲၤထီဒိၣ်နီတမံၤဘၣ်. အဃိန့ၣ်ဒီး မ့မ့ၢ်လၢတၢ်သိၣ်တၢ်သီတဂၤဒီးတဂၤ စီၤမဲာ်ကးပိာ်မၤလိာ်သးအီၤန့ၣ် ထုးထီၣ်ဝဲဂ့ၤမး ဟးဃုဝဲဘၣ်ဂ့ၤမး, တၢ်သိၣ်တၢ်သီလၢ KNU ကွဲးလီၤဝဲသ့ၣ်တဖၣ်န့ၣ် KNU ခိၣ်နၢ်ကိးဂၤဒဲးဃၣ်ဃၣ်န့ၣ် တလူၤထွဲမၤထွဲဘၣ်. ဒ်သိးခဲအံၤန့ၣ် ပယီၤတဲလီၤဝဲ ကွဲၤထူဝ့န့ၣ် ကွဲၤထူဝ့တဲဝဲဒၣ် တကိးလၢပဒိၣ်ဘၣ် ပယီၤစဲးလီၤဝဲန့ၣ် ပဝဲပှၤကညီန့ၣ် ပဘၣ်ကိးလၢပဒိၣ် ပဘၣ်ကိးလၢကီၢ်ခိၣ် ဘၣ်ကိးလၢကီၢ်နၢ်, ကိးလၢမံၤဖုဖုဘၣ်မနုၤလီၤ. ပယီၤကိးလၢမံၤန့ၣ် ကွဲၤထူဝ့တဲဝဲဒၣ် တဘၣ်ဆိကမိၣ်လၢနကဟဲမၤဟးဂီၤပတၢ်ဃုထၢတဂ့ၤ, နမ့ၢ်တအဲၣ်ဒိးဟဲဃုထၢဒၣ်န့ၣ် ဟဲမၤဘျးစဲဒီးပှၤတဂ့ၤတဲဝဲဒၣ်, ပတကနၣ်ဃုာ်သုဘၣ်. သုဝဲသ့ၣ်တဖၣ်န့ၣ် ထီဘိန့ၣ် သုမ့ၢ်ပှၤသ့ၣ်တဖၣ်လၢမၤဟးဂီၤထံမၤဟးဂီၤကီၢ်တဲဝဲဒၣ်, သုအိၣ်လၢပှၢ်ပူၤန့ၣ်အိၣ်တဲဝဲဒၣ်, အိၣ်ဒ်သုကျိာ်သုကျါန့ၣ် ဟဲမၤတံာ်တာ်ပဝဲပတၢ်ဖံးတၢ်မၤတဂ့ၤ. တမ့ၢ်လၢ တၢ်အိၣ်မူဒီတစိၤန့ၣ် တမ့ၢ်လၢသုဟ့ၣ်ပှၤတၢ်မုာ်တၢ်ခုၣ်ဘၣ်. နကွၢ်ပယီၤတဲဒၣ်န့ၣ်ဧါ. အဃိန့ၣ် ပဝဲပပဒိၣ်ပပှၢ်သ့ၣ်တဖၣ် ပပာ်ကဲအီၤ ပအဲၣ်ဘၣ်အီၤ နာ်က့တမ့ၢ် အဃိတနံၤညါဒီးဆူမဲာ်ညါန့ၣ် ဒီပုၢ်ဝဲၢ်သ့ၣ်တဖၣ် သုမ့ၢ်ဘါထုကဖၣ်န့ၣ် တလိၣ်ဘါထုကဖၣ်လၢတၢ်ဃူတၢ်ဖိးလၢၤဘၣ်. တလိၣ်ဘါထုကဖၣ်လၢထံကီၢ်အဂီၢ်လၢၤဘၣ်. ဘါထုကဖၣ်လၢကညီဖိသ့ၣ်တဖၣ်န့ၣ် အ့ၣ်လိာ်သးမ့ၢ်ဆူၣ်, အ့ၣ်လိာ်သးမ့ၢ်ဆူၣ်မးဒီး အဝဲန့ၣ် တၢ်နၢ်ပၢၢ်ကအါထီၣ်, ပှၢ်မနုၤဃိလဲၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ဘၣ်မ့ၢ်လၢဘၣ်အ့ၣ်လိာ်သး ဘၣ်တဲလိာ်သးဝံၤမးဒီး လဲၤထီၣ်လဲၤထီလီၤ. ဘၣ်ဆၣ်ပတဟံးန့ၢ်တၢ်မၤလိဘၣ်. ပှၤထံပှၤကီၢ်န့ၣ် အ့ၣ်လိာ်သးတဲလိာ်သးန့ၣ် လဲၤထီၣ်လဲၤထီ ခီဖျိလၢအဟံးန့ၢ်က့ၤတၢ်မၤလိ တမ့ၢ်ဧါ. အဃိန့ၣ်န့ၣ် KTLA ဒ်သိးပတဲမုၢ်ကလံၤတဘ့ၣ်န့ၣ် မ့မ့ၢ်လံာ်လၢအမ့ၢ်အတီ လံာ်လၢအလီၢ်န့ၣ် ကဘၣ်အိၣ်ဒီးစ့တဖျၢၣ်, မုၢ်တြီၢ်ကီၢ်ရ့ၣ်ဒီတဘ့ၣ် ကီၢ်ဆၣ်သၢဘ့ၣ် လူၤသီဒွဲၣ်လိ အဝဲန့ၣ် လၢလူၤသီဒွဲၣ်လိ ဒီး လူၤသီဒွဲၣ်လိ လူၤသီဒွဲၣ်လိန့ၣ် ကီၢ်ဆၣ်သၢဘ့ၣ်န့ၣ် အဝဲန့ၣ် ဘုသိၣ်, ဘုသိၣ်ဒီးအိၣ်လၢကီၢ်ပူၤတကိးတဘၣ်လၢ ဘုသိၣ်ဒွဲၣ်လိ လူၤသီ. အဃိန့ၣ်န့ၣ် ကီၢ်ဆၣ်သၢဘ့ၣ်အပူၤနာ်က့ ခိၣ်နၢ်သၢဂၤလၢအမ့ၢ်ကီၢ်ဆၣ်ခိၣ်သ့ၣ်တဖၣ်နာ်က့န့ၣ် ပသ့ၣ်ညါသ့ ပှၤသ့ၣ်တဖၣ်န့ၣ် မ့ၢ်မၤတၢ်မနုၤလဲၣ်, ဟူးဂဲၤဒ်လဲၣ်. ဘၣ်ဆၣ်ခဲတၢ်ဘၣ်ယိၣ်လၢသုးက့ယဲၢ်ပူၤန့ၣ် တၢ်ထူးတၢ်တီၤအါမး ဒီးခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တၢ်စံးတၢ်ကတိၤနာ်က့န့ၣ် လီၤပျံၤတၢ်မး ဒီးလၢညါကလံၤလံၤလီၤသ့ သုးက့ယဲၢ်ပူၤန့ၣ် အဝဲတတူၢ်လိာ် KTLA ဘၣ်န့ၣ် လၢပျၢၤလံၤလီၤ. တဘၣ်သးဘၣ်န့ၣ် သ့ၣ်ညါဝဲလီၤ. နာ်က့န့ၣ် တဘျီညါအံၤန့ၣ် အဝဲသ့ၣ်ကတဲဝဲလၢကနီ ကနီစံၣ်ထီၣ်ကွံာ်ဝဲဒၣ် KTLA လိၤလိၤဒီး ဒွးဝဲတလီၤက့ဘၣ်. အဃိန့ၣ် အဝဲသ့ၣ်က့ၤမၤနၢၤဒၣ်က့ၤလၢပဒိၣ်သီသံၣ်ဘှဲအီၤ ကဲဝဲလၢ KNU နဲၣ်ရွဲၣ်သဃဲၤတၢၢ် တၢ်လၢနဲၣ်ရွဲၣ်အါဘျီန့ၣ် ပှၤဖိသံလီၤ. တၢ်လၢနဲၣ်ရွဲၣ်န့ၣ်အိၣ်တဂၤဘၣ်လီၤ. နဲၣ်ရွဲၣ်အိၣ်ခံဂၤသၢဂၤဘျီ အတကျၢၤပျုၢ်လီၤ. KNU နဲၣ်ရွဲၣ်ခိၣ်ကျၢၢ် ပဒိၣ်တၢ်ဒိၣ်မူ နဲၣ်ရွဲၣ်သဃဲးတၢ ပဒိၣ် အဝဲန့ၣ် သီသံၣ်ဘှဲ နဲၣ်ရွဲၣ်သဃဲးခံ ပဒိၣ်လၢထိ တၢ်ဒ်န့ၣ်တမ့ၢ်ဟူးဂဲၤ လၢထံရူၢ်ကီၢ်သဲးနီတမံၤလၢၤဒီး ပဒိၣ်လၢထိန့ၣ်မ့ၢ်ကွၢ်အိၣ်ကဒါက့ၤလၢသးစၢ်လၢန့ၣ် တကပၤလၢန့ၣ် တၢ်ဟူးထီၣ်ဂဲၤထီၣ် တၢ်မူထီၣ်ဂဲၤထီၣ်တအိၣ် ပဒိၣ်သီသံၣ်ဘှဲတဂၤဒီး အိၣ်လၢစံးဘှါယ့ နမုၢ်ကျိၤဝဲၤကွာ်ဝဲၤဒၢးကွံာ်န့ၣ် ဆ့ၣ်နီၤဖဲန့ၣ် အမုၢ်ကျိၤဝဲၤကွာ်ဒီးလီၤပှီၤလၢာ်လံန့ၣ် ဃုဝဲကျဲတဘၣ်လၢၤဘၣ်. ဟဲက့ၤဃုထီၣ်တၢ်က့ၣ်လၢ KTLA ယဲန့ၣ်မး အလဲၤဖျါသးဒ်န့ၣ်လီၤမး. မ့မ့ၢ်လၢပှၤကညီဒီး ကၢ်သးသုးက့ယဲၢ်မၤဝဲတခါယဲ နဆိကမိၣ်ကွၢ်မး တူၢ်လိာ်တသ့ဘၣ် ပှၤလၢမၤသကိးတၢ် တၢ်ယထံၣ် မ့မ့ၢ်လၢ သုးက့ယဲၢ်ပူၤဒီး ယထံၣ်ဝဲဒၣ် အဝဲန့ၣ် ပာ်လီၤသးလၢသရိာ်သရၣ်အိၣ်ခံဂၤသၢဂၤက့ၤ တဲဝဲဒၣ်လၢ social media ပူၤအိၣ် ပှၤဒ်န့ၣ် လၢ KTLA တၢ်ကစီၣ်ပူၤဒီးကအိၣ်မး ယထံၣ်မးတၢ်ဒ်န့ၣ် နာ်က့ ပမ့ၢ်ဘၣ်တဲအဝဲသ့ၣ်ဒီး လဲၤတဲလိၤလိၤယၤ တဖၣ်လၢတမၤသကိးဃုာ်တၢ်ဒုၣ်ဒါသ့ၣ်တဖၣ်မ့ၢ်ဂ့ၤ, ကီၢ်ရ့ၣ်ခိၣ်ကီၢ်ရ့ၣ်နၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. လၢတၢ်ဂ့ၢ်ဝဲအဃိန့ၣ် မ့မ့ၢ်လၢသုးက့လၢအဂၤသ့ၣ်တဖၣ်န့ၣ် ပယီၤမ့ၢ်တဲန့ၣ် ဘၣ်တဘၣ်လၢကန့ၢ် သုးက့တၢ သုးက့ခံ သုးက့သၢ, ဘၣ်မနုၤအဃိလဲၣ် သုးက့သၢက့အီၤန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢပယီၤ, ဒီးအဝဲသ့ၣ်တဖၣ်န့ၣ် ပှဲၤသီသီလီၤ မ့ၢ်တဲတၢ်ကတိၤလၢလၢာ်န့ၣ်. အဃိန့ၣ် သုးခိၣ်ကျၢၢ်ဘီကၠီၣ်ဟဲန့ၣ် ယအဲၣ်ဒိးတဲန့ၣ် နဂံၢ်နကျိၤဒီးကဟူထီၣ်ဝဲတဘျုးမံၤ, ဘၣ်ဃးဒီး တၢ်ကူၣ်လဲၤမၤကၤ ဝဲဒ်ပတအဲၣ်ဒိးတဲဘၣ်. ဘၣ်မနုၤအဃိလဲၣ် ခိၣ်နၢ်ဒီးကဘၣ်ဃုကျိၣ်ဃုစ့လၢပှၤကလုာ် ထံဖိကီၢ်ဖိ သုးမုၢ်သံၣ်ဘိကအီၣ်ဘၣ်ဂီၢ်ဒီးကဘၣ်ဃု, နဃုဒီးမ့ၢ်ဃုလၢကစၢ်ဂီၢ်ဒီး အဝဲန့ၣ် တၢ်ဒဲးဘးဒီး နကစၢ်နဘၣ်တူၢ်လီၤ. ဒီးပကက့ၤကွၢ်ကဒါက့ၤလၢသုးခိၣ်ကျၢၢ်စိဘီကၠီၣ်ဟဲသူၣ်ထီၣ်ဝဲဒၣ် ကိးဝဲခဲခဲအံၤ ဒ်သိး KNU မၤဝဲဒၣ် higher education ခီပညီလၢကမၤဂ့ၤထီၣ်ဝဲဒၣ် တီၤပတီၢ်ထီ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်, နတၢ်ကူၣ်ဘၣ်ကူၣ်သ့ပတီၢ်ထီဖဲလဲၣ်ပတီၢ်ထီန့ၣ် နကဘၣ်လဲၤပြၢန့ၣ် နကဘၣ်လဲၤပြၢဒီးပယီၤမီၤစိရိၤလီၤ. တမ့ၢ်လၢနဘၣ်လဲၤပြၢဒီးထံဂၤကီၢ်ဂၤတမ့ၢ်ဘၣ်, လၢထံဂုၤကီၢ်ဂၤတမ့ၢ်ဘၣ်. မီၤစိရိၤမးန့ၣ် ပပြၢတန့ၢ်ဘၣ်, ကရင်ပြည်နယ် တဘ့ၣ်မးန့ၣ် ပပြၢတန့ၢ်ဒံးဘၣ်, ပမၤတန့ၢ်ဒံးဘၣ်န့ၣ် အဝဲန့ၣ် အနံၣ် 70 ဘျဲၣ်န့ၣ် မ့ၢ်ဒၣ်တၢ်မံမီၢ်ဖိလီၤ. သုးခိၣ်ကျၢၢ်ဘီကၠီၣ်ဟဲန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် အဝဲန့ၣ် ပၣ်ဃုာ်လၢအဖိမါကျါလံ. ပၣ်ဃုာ်လၢအယွၤဖးကၢ်သိးသရၣ်စီၤကပံဧါ, တၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢလီၢ်ကီတၢ်ကူၣ်ဘၣ်ကူၣ်သ့, KNU ပှၤဟ့ၣ်ကူၣ်တၢ်ဒီး လဲၤသူၣ်ထီၣ်တၢ်ကူၣ်ဘၣ်ကူၣ်သ့ကၠိလၢဝ့ၢ်တကူၣ်ကၢ်လီၤ. KNU ပှၤဟ့ၣ်ကူၣ်တၢ်ဒီး လဲၤသူၣ်ထီၣ်တၢ်ကူၣ်ဘၣ်ကူၣ်သ့လၢနေပြည်တော်ကၢ်လီၤ, လၢမၤတလ့ကၢ်လီၤ, လၢထံထၣ်စွ့ကၢ်လီၤ, ဟးသူၣ်ထီၣ်ကၠိ လၢထံခံကွၢ်ကၠီၤ, ဆၢကတီၢ်တတုၤဃီၤဒံးလၢပပှၤကလုာ်သ့ၣ်တဖၣ်အံၤန့ၣ် ပတဲမးလၢဟးသူၣ်ထီၣ်ထံ ဟးသူၣ်ထီၣ်ကီၢ် ဟးသူၣ်ထီၣ်ကၠိ ဟးသူၣ်ထီၣ်ကီၢ်လၢ တၢ်လီၢ် လၢကီၢ်ပယီၤပူၤ တၢ်ခွဲးတၢ်ယာ်တအိၣ်ဒံးဘၣ်. တၢ်ခွဲးတၢ်ယာ်အိၣ်ဝဲဒၣ်လၢပပှၤကလုာ်န့ၣ် ကမၤဃူမၤဖိးထီၣ်က့ၤသး, ကၢ်သိးသုးခိၣ်ကျၢၢ်ဘီကၠီၣ်ဟဲန့ၣ် ကဘၣ်ဖံးစ့တၢ်ဂ့ၢ်တၢ်ကျိၤ တဲလီၤတၢ်ဂ့ၢ်တၢ်ကျိၤတမၤဝဲဘၣ်. အဝဲမၤဝဲန့ၣ် လဲၤလၢဒဲကဝီၤပူၤန့ၣ် ဒ်သိးဒဲကဝီၤခိၣ်နၢ်သ့ၣ်တဖၣ်န့ၣ် ကနာ်န့ၢ်အီၤ, ဒဲကဝီၤကမံးတံာ် ဒဲကဝီၤဖိသ့ၣ်တဖၣ်န့ၣ် ကနာ်န့ၢ်အီၤ, ဒဲကဝီၤဖိသ့ၣ်တဖၣ်အံၤဒ်တဘျီညါ လီၤလီၤဆဲးခဲဒ်အဝဲသ့ၣ်တဖၣ်အိၣ်ဒံးလၢဒဲကဝီၤပူၤန့ၣ် ဘၣ်ကနၣ်တၢ်သိၣ်တၢ်သီတဲနၢ်စူၤတၢ်တဘူၣ်ဘၣ်. မုၢ်တနံၤဒဲကဝီၤဖိသ့ၣ်တဖၣ်မ့ၢ်ဟဲအါထီၣ်လၢထံချၢကီၢ်ချၢန့ၣ် အဝဲန့ၣ် သုးခိၣ်ကျၢၢ်ဘီကၠီၣ်ဟဲနာ်က့န့ၣ် အခံန့ၣ်ဖျါထီၣ်ဒီဘိလီၤ. ခဲခဲအံၤန့ၣ် ပယီၤန့ၣ် focus ဝဲဒၣ်သုးက့ယဲၢ်န့ၣ် လၢတၢ်ဂ့ၢ်မတၤလဲၣ်, ခီဖျိလၢတၢ်ထူးတၢ်တီၤဧါ, ခီဖျိလၢမတၤဒ်လဲၣ်, ခီဖျိလၢထံကျိဧါ, ကပၣ်ဃုာ်သ့သ့, ဘၣ်ဆၣ်သနာ်က့န့ၣ် တၢ်လၢသုးက့ယဲၢ်တက့ၢ်န့ၣ် ပသ့ၣ်ညါလၢသုးက့ခဲလၢာ်ခဲဆ့ကျါန့ၣ် မ့ၢ်သုးက့လၢအခိၣ်ကိးကတၢၢ်လီၤ. သုးခိၣ်ကျၢၢ်ဘီကၠီၣ်ဟဲ မ့ၢ်တလဲကွံာ်ဝဲဒၣ် ထံရူၢ်ကီၢ်သဲးန့ၣ် အဝဲကဘၣ်ကဲထီၣ်ပဒိၣ်လီၤ. ပဒိၣ်စီၤဘီကၠီၣ်ဟဲ ဒီးကဘၣ်ထုးကွံာ်ဝဲဒၣ်သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိ ကဘၣ်ထုးဝဲအလီၢ်အလၤခဲလၢာ်ခဲဆ့လီၤ. အဝဲမ့ၢ်သူဝဲဒၣ်အတၢ်စိတၢ်ကမီၤဝဲဆူထံရူၢ်ကီၢ်သဲးန့ၣ် အဝဲကဲထီၣ်ဝဲ အာဏာရှင် ဒ်သိး မင်းအောင်လှိုင် သ့ၣ်တဖၣ်အံၤ ကၠီဒီး ပျဲၢ်ခးယ့ ပျဲၢ်ခးယ့ ပၣ်တံၣ်တဖုလၢမ့ၢ်ဝဲဒၣ် အဝဲန့ၣ် အူခ့ယံၤ သ့ၣ်တဖၣ်န့ၣ် ပယီၤမီၤစိရိၤလါမဲာ် အဝဲသ့ၣ်တဖၣ် party န့ၣ် လါလါ လါခဲလၢာ်လီၤ ပှၤသ့ၣ်တဖၣ်န့ၣ် ပလိၤလဲလီၤက့ၤသးလၢပဒိၣ် ဒ်န့ၣ်အသိးလီၤ သုးခိၣ်ကျၢၢ်ဘီကၠီၣ်ဟဲန့ၣ် အဝဲတမ့ၢ်ပဒိၣ်ဘၣ်. သုးခိၣ်ကျၢၢ်ဘီကၠီၣ်ဟဲတမ့ၢ်ပဒိၣ်ဘၣ် အဝဲနာ်က့အဲၣ်ဒိးဂဲၤလိာ်ဝဲလၢထံရူၢ်ကီၢ်သဲး အဲၣ်ဒိးမၤဒိၣ်ထီၣ်က့ၤ အဲၣ်ဒိးမၤထီထီၣ်က့ၤ ဘၣ်ဃးဒီး higher education leadership တဲဝဲဒၣ် နတီၤနပတီၢ်န့ၣ် higher education leadership မးတန့ၢ်ဒီး နတၢ်သ့တီခိၣ်ရိၣ်မဲလၢခိၣ်နၢ်မးပတီၢ်မးတန့ၢ်ဒီး နမၤဃူမၤဖိးက့ၤနပှၤကလုာ်ခိၣ်နၢ်တကဒဲလၢတန့ၢ်ဒီး နကလဲၤမၤတၢ်လၢအပတီၢ်ထီထီၣ်ပတီၢ်ထီထီၣ်န့ၣ် ပှၤလၢကလီၤဃံၤန့ၣ်မနုၤလဲၣ် မ့ၢ်ဒၣ်သုလီၤ. တၢ်လၢဟံၣ်ထူၣ်န့ၣ် ပှၤဝီထီၣ်ဝဲထီထီန့ၣ် မ့ၢ်ဒၣ်ဒ်သိးလၢဟံၣ်ထူၣ်န့ၣ် ပှၤ အခီၣ်ထံးန့ၣ်ကျၢၤ သုဝဲသုဟံၣ်ထူၣ်အခီၣ်ထံးတကျၢၤ သုအဲၣ်ဒိးမၤဝဲဟံၣ်ထူၣ်ထီထီဒ်သိးပှၤကထံၣ်သု, သုးခိၣ်ကျၢၢ်ဘီကၠီဟဲတၢ်မၤဝဲအဂ့ၤ သုးခိၣ်ကျၢၢ်ဘီကၠီဟဲတၢ်မၤဝဲဘၣ်လီၤန့ၣ်, ဒ်သိးပှၤကပၢၤတြၢၤသုအဂီၢ်န့ၣ်လီၤ. အဝဲန့ၣ်ကမၣ် အဃိန့ၣ် ယဲယအဲၣ်ဒိးတဲဝဲဒၣ်သုးခိၣ်ကျၢၢ်ဘီကၠီဟဲလိၤလိၤန့ၣ်, ပာ်တ့ၢ်အီၤတခါ, နမ့ၢ်ဂဲၤလိာ်တခါန့ၣ် ပာ်တ့ၢ်အီၤတခါ, နမၤခံခါသၢခါနမၤတန့ၢ်ဘၣ်. ဒ်သိး KNU ကရၢခိၣ်ခံကဲသိး ပဒိၣ်ဆၢဂ့ၤနာ်က့န့ၣ် ကဘၣ်ပာ်တ့ၢ်တခါ, အဝဲကဲပဒိၣ် ကဘၣ်မၤပဒိၣ်လီၤ. မၤလၢတၢ်ဒီသဒၢ တၢ်လၢတၢ်ဒီသဒၢ ကာကွယ်ရေးဦးစီး န့ၣ်, အဝဲန့ၣ်လဲၤလၢ အဝဲန့ၣ်စုကဝဲၤ လၢဒုးယၤဂ့ၢ်ဝီတကပၤ, ကဘၣ်ဒီသဒၢပှၤကလုာ်တကပၤ, လၢစုကဝဲၤဂ့ၢ်ဝီသ့ၣ်တဖၣ်, အဝဲလဲၤဟံးဝဲခံခါသၢခါမၤဝဲတအိၣ်ထီၣ်ဘၣ်. နီၢ်ပယီၤပ့ၤသုကိာ်ဘိလၢာ်လံ, ပယီၤမၤသုလၢာ်လံ, သုမ့ၢ်တဟဲက့ၤအိၣ်ဃူအိၣ်ဖိးဘၣ်န့ၣ်, တၢ်လၢသုကဘၣ်တဲခဲအံၤမ့ၢ်တၢ်ဃူတၢ်ဖိးလီၤ. တမ့ၢ်လၢနကဘၣ်လဲၤလၢဒဲကဝီၤပူၤ, လဲၤစံယိထံဖိကီၢ်ဖိ ပကဘၣ်ဟးတဲဂ့ၤတဲဝါလိာ်သးတမ့ၢ်ဘၣ်. ပတၢ်လီၤတူာ်လီၤကာ်အိၣ်ဖဲလဲၣ်. သုးခိၣ်ကျၢၢ်ဘီကၠီဟဲန့ၣ် အမါမ့မ့ၢ်ပှၤကစၢၢ်ခိၣ်ဖိန့ၣ် တၢ်ဂ့ၢ်ကီတအိၣ်ဘၣ်. သုးခိၣ်ကျၢၢ်ဘီကၠီဟဲအမါန့ၣ် တမ့ၢ်ပှၤကစၢၢ်ခိၣ်ဖိဘၣ်, ပှၤအိၣ်ဝ့ၢ်ဖိ. အဟံၣ်ဖိဃီဖိသ့ၣ်တဖၣ်န့ၣ် ပၣ်ဃုာ်ပၣ်ဂီၢ်လၢ KNU တၢ်ဟ့ၣ်ကူၣ်ဟ့ၣ်ဖး. အဃိ KNU သ့ၣ်တဖၣ်န့ၣ် ကဘၣ်ဃုထၢထီၣ်ကွံာ်ခိၣ်နၢ်သ့ၣ်တဖၣ်ခဲလၢာ်ခဲဆ့, ပာ်တ့ၢ်ကွံာ် စီၤကတၢၢ်ဧါ စီၤကပံၤဧါ ဟီၣ်ခိၣ်အဒူၣ်န့ၣ် ပာ်တ့ၢ်ခဲလၢာ်, မ့ၣ်အူဧါ ဖးဆါ ပာ်တ့ၢ်ခဲလၢာ်. တၢ်လၢပကဘၣ်သူၣ်ထီၣ်ကဒါက့ၤခဲကီၢ်သူလ့ၤန့ၣ် မ့ၢ်ဝဲဒၣ်တၢ်ဃူတၢ်ဖိးလီၤ. အဝဲသ့ၣ်တဖၣ်န့ၣ် ကလဲၤသူၣ်ထီၣ်လၢတၢ်ကူၣ်ဘၣ်ကူၣ်သ့ပတီၢ်ထီဖဲလဲၣ်, သရၣ်မုၣ်မူဂ့ၤဧါ သရၣ်မုၣ်နၤဒ်လဲၣ်, လၢကူၣ်သ့စလၤဝဲၤကျိၤမနုၤဒ်လဲၣ် တဲလီၤဒၣ် ကမၤဝဲဒၣ်ပတီၢ်ထီထီ, နမၤပတီၢ်ထီထီန့ၣ်န့ၣ် ဒ်ဃီတၢ်ကူၣ်ဘၣ်ကူၣ်သ့န့ၣ် ပပှၤကညီဖိန့ၣ် တၢ်ကူၣ်ဘၣ်ကူၣ်သ့အိၣ်လီၤ. အိၣ်ပာ်စၢၤတၢ်ကူၣ်ဘၣ်ကူၣ်သ့လီၤ. နာ်က့န့ၣ် တၢ်ခွဲးတၢ်ယာ်တအိၣ်ဝဲ. နအိၣ်လၢဒဲကဝီၤပူၤ နကမၤတၢ်ခွဲးတၢ်ယာ်ထီထီ, လၢနကၠိသရၣ်လၢနကဘၣ်ဟံးအလါလဲအဂီၢ်မး နဟံးတန့ၢ်ဒီး နကလဲၤမၤအါထီၣ်နဃူနဃၣ်ဒ်လီၤ. ဒီးပၣ်ဃုာ်လၢသုးခိၣ်ကျၢၢ်ဘီကၠီဟဲတဂၤ, သုးခိၣ်ကျၢၢ်ဘီကၠီဟဲတမ့ၢ် အဝဲန့ၣ်တမ့ၢ်လၢအဝဲန့ၣ်ဘၣ်, တမ့ၢ်လၢ ပညာရေးမှူး ဘၣ်, တမ့ၢ် ကျန်းမာရေးမှူး ဘၣ်, တမ့ၢ် အဝဲန့ၣ် ပဒိၣ်ပပှၢ်ဘၣ်, အဝဲမ့ၢ်ဝဲဒၣ်သုး, တၢ်လၢသုးန့ၣ် ကဘၣ်ဂဲၤဆၢထၢၣ်ဒ်သိးသုး, ကဘၣ်ဟ့ၣ်တၢ်ကလုၢ်ဒ်သိးသုး ဒီးကဘၣ်မၤန့ၢ်ဝဲဒၣ်အပှၤကလုာ်တၢ်မၤ, လၢမ့ၢ်ဒၣ်ဒီသဒၢပှၤကလုာ်သးသမူ အတၢ်လီၢ်တၢ်ကျဲဟီၣ်ခိၣ်ကပံာ်, ဒုးဖျီကွံာ်မီၤစိရိၤ အဝဲန့ၣ်အတၢ်မၤ, ကးထီၣ်ဆံးကၤပျိဘျီဘျီ လဲၤလၢန့ၣ်ဘျီဘျီ ဟဲက့ၤဘျီဘျီမၤ, ဟးပျးမံၤအလဲၤဒီး ဟးထိထီၣ်တၢ်လွဲၢ်အါအါတဂ့ၤ, ပသ့ၣ်ညါသုခီၣ်ခါသ့ၣ်တဖၣ်အံၤ, ခီၣ်ခါဒ်လဲၣ်သုခါထီၣ်န့ၣ် ပသ့ၣ်ညါ, သုမံၤန့ၣ်ပၣ်ဖဲလဲၣ်န့ၣ် ပသ့ၣ်ညါ အံၤဒ်သိးရိဖှိၣ်ဃူဖိးကမံးတံာ်လွံၢ်ဖုန့ၣ် သုးခိၣ်ကျၢၢ်ဘီကၠီဟဲပာ်, တၢ်လွံၢ်ဖုမးဟဲက့ၤအိၣ်ဃူအိၣ်ဖိးတသ့, တၢ်လွံၢ်ဖုမးန့ၣ် ကွၢ်လီၤမဲာ်တသ့ ပယီၤကဆီၣ်တံၢ်သုလီၤ တယံာ်ဘၣ်န့ၣ်, ပယီၤဆီၣ်တံၢ်သုန့ၣ် ပယီၤဒုးအီၣ်သု ဒုးအီၣ်သု ဒုးအီၣ်သု သုအီၣ်သုအီပၢကးကးန့ၣ်, သုတဘၣ်ဆိကမိၣ်လၢသုအီၣ်တၢ်ဟးပၢကးကးဒီး သုသံတသ့ဘၣ်န့ၣ် သုဘၣ်ဆိကမိၣ်တဂ့ၤ, နအီၣ်တၢ်ဟးပၢကးကးန့ၣ် နသံသ့လီၤ. အဃိန့ၣ်န့ၣ် သုးခိၣ်ကျၢၢ်ဘီကၠီဟဲဝဲ ပကိးသုးခိၣ်ကျၢၢ် သုးခိၣ်ကျၢၢ် သုးခိၣ်ကျၢၢ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲအီၤဒ်န့ၣ် ပာ်တ့ၢ်တခါ, မ့ၢ်နမၤခံခါခံခါယဲၢ်ယၤ, နသုးက့ယဲၢ်ဒီတဘ့ၣ်န့ၣ် ကဘၣ်အိၣ်လၢ NUG ဖီလာ် ကဘၣ်အိၣ်ဒီး ကဘၣ်ကဲထီၣ်က့ၤဝဲဒၣ် ကဘၣ်ဘျးစဲထီၣ်ကဒါက့ၤဒီးပယီၤမီၤစိရိၤ, နီၢ်ကယံၤပံၤနဲၣ်နလီၤတံၢ်လီၤဝဲန့ၣ် အလၤကပီၤတအိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် ပထံၣ်ဝဲဒၣ် တၢ်အိၣ်သး ပပှၤကလုာ်ကညီဖိန့ၣ် ပပၢလီၤသးတသ့ဘၣ်. ပတဲလိာ်သးန့ၣ် ပတကနၣ်ဘၣ်. ပှၤဂၤမ့ၢ်တဲပှၤန့ၣ် ပယီၤမ့ၢ်တဲပှၤတကဲး ပကနၣ်, ကီၤလၤဝါမ့ၢ်တဲပှၤတကဲး ပကနၣ်. တၢ်အုၣ်ဝါပၢ်သ့ၣ်တဖၣ်န့ၣ် လၢအိၣ်အနံၣ်ပှဲၤပှဲၤန့ၣ် လၢပှဲၤပှဲၤန့ၣ် န့ၢ်ဟီၣ်ခိၣ်ကပံာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အကဲဘျုးလၢမတဂၤအဂီၢ်လဲၣ်. ဟးကိးပသ့ဝဲဒၣ်တိုင်းရင်းသားလၢအဂၤသ့ၣ်တဖၣ်န့ၣ် ကချ့ၣ်ဧါ ဗမာ မနုၤတဲဒီးပယီၤကျိာ် သိၣ်လိတၢ်ဒီးပယီၤကျိာ်, တၢ်လၢနကဘၣ်ဟးဆှဲးန့ၣ် ပယီၤသ့ၣ်တဖၣ်န့ၣ်လီၤ. ပကစၢ်ကျိာ်လီၤ ပဘၣ်သူလၢပကီၢ်န့ၣ် နမၤသ့ဒီးနထူတလိၣ်နဆါအီၤ, ပှၤအိၣ်လၢပှၤကီၢ်ပှၤဆါန့ၢ်ဝဲဒၣ်ယဲၢ်မၢ, နဲနကီၢ်တအိၣ်ဘၣ် နဆါမ့ၢ်န့ၢ်လွံၢ်မၢဒီး ဘၣ်လံသး သးမံဒ်သိးတမ့ၢ်ဧါနီၤ, နအဲၣ်ဒိးလဲၤဆါအါန့ၢ်ဒံးတကလးဘျီဒၣ်, ပှၤဝဲပှၤထံၣ်ပှၤကီၢ်အိၣ်မး ပှၤဆါယဲၢ်မၢဒီး နကလဲၤဆါဝဲသ့ၣ်တကလးန့ၣ် နဆိကမိၣ်ကွၢ်ဒံးမး နကန့ၢ်ဧါတဃၣ်ညါအံၤ. အဃိန့ၣ်န့ၣ် သုးခိၣ်ကျၢၢ်ဘီကၠီဟဲန့ၣ် မ့မ့ၢ်လၢသုးခိၣ်ကျၢၢ်ကၠီနံၤဒီး အဝဲကၠီတကးစံးပာ်လံပှၤတဂၤန့ၣ်, အဝဲတမၤဘံဘူစၢၤသၢသးဒီးထံရူၢ်ကီၢ်သဲးဘၣ်ပှၤန့ၣ်, အတလဲၤလၢပညါယ့ၢ်လိၤလိၤမနုၤလီၤ အိၣ်တကျၢၤဘၣ်ဒီး အိၣ်လၢတကျၢၤဘၣ်လီၤန့ၣ်, စဲတမံၤက့ၤ နာ်က့န့ၣ် အဝဲပာ်လၢရိဖှိၣ်ဃူဖိး, အဖိနာ်က့န့ၣ် ပာ်လၢ အဝဲန့ၣ် ပှၤမၤအီၣ်သ့ၣ်မူၤဘှီးအကျါပာ်ဃုာ် ခိၣ်နၢ်သ့ၣ်တဖၣ်အံၤ, ခဲခဲအံၤန့ၣ် ပှၤဒိးသန့ၤထီၣ်သးသ့န့ၣ် ပှၤကွၢ်လၢဖုဘီ ဖုဘီ ဖုဘီနီၤ, နာ်က့ဖုဘီလၢကဒုးတၢ်ကမၤတၢ် လၢကန့ၢ်က့ၤတၢ်သဘျ့တအိၣ်ဘၣ်. ဘၣ်မနုၤဃိလဲၣ် ဖုဘီနာ်က့န့ၣ် တဘျီခါန့ၣ် လဲၤဖီၣ်လီၤဘၣ်စုဒီး ခ့ညိၣ် တဘျီခါန့ၣ် လဲၤဖီၣ်ဟုဘၣ် အဝဲန့ၣ် ညၣ်ထူအူ, တဘျီန့ၣ်ခါန့ၣ် လဲၤထံၣ်လီၤဘၣ်သးဒီး အဝဲန့ၣ်အူအီၣ်မ့ၤ အူခ့ယံၤလၢ အတီထီၣ်ဝဲဒၣ် ပံခးယ့ပၣ်တံၣ်လၢကမၤနၢၤတၢ်တဖုအံၤ ခိၣ်နၢ်သ့ၣ်တဖၣ်လၢလဲၤ တၢ်လၢနအိၣ်လၢကီၢ်ပယီၤပူၤဒီး နအိၣ်လၢကၠီၣ်တဲၣ်ကီၢ်ပူၤ နအိၣ်ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် နကဲပှၤကလုာ်ဖဲလဲၣ်တဖုလဲၣ် နဟဲတုၤဒီး နဘၣ်ကဒိကနၣ်ထံကီၢ်တဘ့ၣ်တၢ်သိၣ်တၢ်သီဒီး အဝဲန့ၣ် သဘာဝကျလီၤ. နအိၣ်လၢကီၢ်ပယီၤပူၤဒီး နဘၣ်ကနၣ်ကီၢ်ပယီၤတၢ်သိၣ်တၢ်သီလီၤ. နာ်က့န့ၣ် အဝဲပကနၣ်တသ့ဘၣ်န့ၣ် လၢမနုၤလဲၣ်, မီၤစိရိၤတဖုလီၤ. တၢ်လၢပကဘၣ်ဒုးလီၤပှီၢ်ဝဲန့ၣ် မ့ၢ်ဒၣ်မီၤစိရိၤတဖုလီၤ. တမ့ၢ်ဝဲဒၣ်ပယီၤပဒိၣ်ဘၣ် ပယီၤမး တၢ်လၢပယီၤမီၤစိရိၤန့ၣ် အပဒိၣ်တအိၣ်ဘၣ်. စီၤကၠီညိၣ်လဲၤတဲဝဲဒ်လဲၣ် တၢ်လၢပယီၤပဒိၣ်တဲဝဲဒၣ် ပယီၤမီၤစိရိၤပဒိၣ် တၢ်လၢမီၤစိရိၤန့ၣ် အပဒိၣ်န့ၣ် အိၣ်ဝဲဒၣ် PC န့ၣ် မီၤစိရိၤအပဒိၣ်လၢအဂၤဘၣ် တပာ်ပနီၣ်နီၢ်ကါဒီး မီၤစိရိၤအပဒိၣ်အိၣ်ဝဲဒၣ် PC ဒုးန့ၣ် တၢ်မုာ်တၢ်ခုကီၢ်ကးတဖုန့ၣ် ကလဲၤကီၢ်ကးမးလီၤ အဝဲသ့ၣ်တဖၣ်န့ၣ် တမ့ၢ်ပတဲဟးဂီၤဘၣ် လၢအခီၣ်ထံးလံအကဲထီၣ်ဘျီဃီ လၢ 2009, 2007, 2008 န့ၣ် တကျၢၢ်ပျုၢ်ဘၣ်န့ၣ် ပသ့ၣ်ညါဖဲန့ၣ်လီၤ. မၤဝ့ၤမၤဝီၤထုးထီၣ်လိာ်သး နမဲာ်ချံခံဖျၢၣ်လၢကပီၤန့ၣ် နခွဲးထုးထီၣ်ကွံာ်ကွၢ်မး နကထံၣ်ဒၣ်လဲာ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ခိးထုးထီၣ်ကွံာ်ဝဲ ဟးကနၣ်လၢတၢ်ကလုၢ်လၢအဂၤ ဟးကနၣ်တၢ်လၢအတဂၤအတဂ့ၤဘၣ်သ့ၣ်တဖၣ် အဝဲန့ၣ်ပှၤကညီတၢ်အိၣ်မူ သုးခိၣ်ကျၢၢ်ပီၤကၠီဟဲနၤအံၤဒ်န့ၣ်လီၤ. တမ့ၢ်လၢကျၢခီလၢထံရူၢ်ကီၢ်သဲး ဘျဲးဘျဲးဘျဲးဘျီ အမါနာ်က့ နလဲၣ် အယီၤဖးစီၤကပံာ်နာ်က့န့ၣ် တၢ်ဒ်န့ၣ်တမ့ၢ်ဝဲဒၣ် ထံရူၢ်ကီၢ်သဲးဘၣ်. အဝဲသ့ၣ်တဖၣ်န့ၣ် ပညးပညးလီၤ. တၢ်ကူၣ်ဘၣ်ကူၣ်သ့လီၤ. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အတဘၣ်ဃးဒီးထံရူၢ်ကီၢ်သဲးဘၣ်. တၢ်လၢထံရူၢ်ကီၢ်သဲးန့ၣ် နမ့ၢ်ကူၣ်ဘၣ်ကူၣ်သ့ဟီဒီး ခီပညီလၢ နတၢ်သ့ၣ်ညါအိၣ်ဝဲတစဲးဖိန့ၣ် နအိၣ်လၢပှၤမဲာ်ညါန့ၣ် ဒီးဒ်သိးသုးခိၣ်ကျၢၢ်ဘီကၠီဟဲမး အဝဲကလဲၤတဲထံရူၢ်ကီၢ်သဲးပိစၢ်ကလီၤ. ကလဲၤမၤဝဲကလီၤပိစၢ်လီၤ. လၢအခီၣ်ထံးလၢတမ့ၢ်အဝဲန့ၣ် တၢ်လၢထွံၣ်န့ၣ် အဝဲကဲထွံၣ်လီၤ ကဲထီၣ်သိတသ့ဘၣ်. တၢ်လၢသိန့ၣ်သိလီၤ ကဲထီၣ်လၢကဆီတသ့ဘၣ်. တၢ်လၢပမ့ၢ်တမိၣ်သးအ့ၣ်ဆါမးန့ၣ် ပတဘၣ်ဆူပအ့ၣ်ဘၣ်. ပအ့ၣ်ကတံာ်ထီၣ်သ့. အဃိန့ၣ်န့ၣ် အလီၢ်အိၣ်ဝဲဒၣ် လၢပခိၣ်ပနၢ်ဒ်အံၤသ့ၣ်တဖၣ်အံၤန့ၣ် ပကြၢးဆိကမိၣ်တၢ်လၢ အဝဲသ့ၣ်တဖၣ်တၢ်ဖံးတၢ်မၤဆူမဲာ်ညါ ယဲဒ်ဆိကမိၣ်လိၤလိၤလီၤ. သုးခိၣ်ကျၢၢ်ဘီကၠီဟဲမ့ၢ်ပာ်တ့ၢ်ဝဲသုးမုၢ်ဒိၣ်န့ၣ် လၢသုးက့ယဲၢ်ပူၤန့ၣ် ခိၣ်နၢ်လၢကထီၣ်သ့ၣ်တဖၣ်အံၤန့ၣ် ကသိး သုးခိၣ်ဂံၢ်ခွံဧါ သုးခိၣ်ဂံၢ်နွံဧါ ဘၣ်ထုးခဲလၢာ်လီၤ တန့ၢ်ဘၣ် ပီၢ်လၢက့ကျဲလံ. အသုးခိၣ်ကျၢၢ်မ့ၢ်လဲၤလီၤန့ၣ် အသုးက့ခိၣ်နာ်က့ ဘၣ်ထုးကွံာ်လီၤ. ပာ်တ့ၢ်က့ၤကီၢ်ရ့ၣ်ခိၣ်ကီၢ်ရ့ၣ်နၢ်သ့ၣ်တဖၣ် ပာ်တ့ၢ်ယၤသိးသုးခိၣ်ကျၢၢ် သုးခိၣ်ဒိၣ်ဂီၢ်ဂ့ၢ် ကျၢၤဒိၣ်အိၣ်တၢ်ဒူၣ်ဒူၣ်န့ၣ် အိၣ်ညါဒံး လၢတအီၣ်ပယီၤတၢ်အီၣ်ဘၣ်. တထံၣ်လိာ်သးလၢပယီၤနီတဘျီ ပာ်တ့ၢ်တၢ်ဒူၣ်ဒူၣ်န့ၣ်ဘၣ်လံ. လၢတဲဂ့ၤတဲဝါလိာ်သးဒ်လဲၤရူ သုးခိၣ်ကျၢၢ်ဘီကၠီဟဲလဲၤဖဲလဲၣ်လဲၤနာ်က့န့ၣ် အစိကမီၤတအိၣ်လၢၤဘၣ်. အိၣ်လီၤသူကဝဲဒၣ်လီၢ်လၤတခါလီၤ အစိကမီၤမနုၤမးတအိၣ်လၢၤဘၣ်. သူလၢသုးရိၣ်မဲခိၣ်ကျၢၢ်ခံလီၤ. အိၣ်က့ၤလၢတပျဲးခိၣ်ဒီးပှၤကထုးအီၤလီၤ. သုးခိၣ်ကျၢၢ်ဘီကၠီဟဲပှၤထုးအီၤမ့ၢ်န့ၢ်န့ၣ် အဒိခဲကဲပှၤ အဝဲသ့ၣ်တဖၣ်တအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤယီၤမး ပှၤတဒူၣ် KNU မ့ၢ်မၤလၢအဘျီၣ်တပၤန့ၣ် အဝဲသ့ၣ်တဖၣ်န့ၣ် မ့ၢ်တူၢ်လိာ်ကဒီး ပယီၤမီၤစိရိၤအဝဲန့ၣ်ဝံၤလံအသုးက့ယဲၢ်ဒီတက့ၢ်န့ၣ် ပှၤသးခံလီၤန့ၣ် တကဲထီၣ်ကီၢ်သူလ့ၤဘၣ် ကဲထီၣ်ကီၢ်ပယီၤလၢကၠီဝဲန့ၣ် ဘၣ်ဒုးလီၤလံဝဲန့ၣ် လၢန့ၣ်တကပၤသုးက့ဃုဒီးအိၣ်သၢဖုလွံၢ်ဖု တဲလီၤသးဟီန့ၣ် ကမၤတၢ်လၢကီၢ်သူလ့ၤ ကမၤမနုၤ တဲနၢ်ဆိတၢ်လဲၤလဲၤလီၤ. လၢခံကတၢၢ်န့ၣ် သီၣ်တဘူၣ်နီတဂၤဘၣ်. မၤဃူမၤဖိးတၢ် မၤဃူမၤဖိးတၢ်တဘူၣ်ဘၣ်. ပယီၤဆီၣ်သနံးသုလံ သုထံၣ်လီၤဝဲ. ဝဲပှၤန့ၣ် တမ့ၢ်ပဆီၣ်သနံးသုဘၣ် ပတဲသုလိၤလိၤလီၤ. တန့ၢ်ဘၣ်. သုကလဲၤမၤဒီးမနုၤဒုး education လၢထီဖျဲးထီထီဝဲတုၤလၢ မူခိၣ်ဘီမုၢ်နာ်က့န့ၣ် တန့ၢ်ဘၣ်. ခီဖျိလၢ ပလိၣ်ဘၣ်ခဲန့ၣ် တမ့ၢ်ပလိၣ်ဘၣ် education, ပတလိၣ်ဘၣ်တၢ်ကူၣ်ဘၣ်ကူၣ်သ့ဘၣ်, ပလိၣ်ဘၣ်တၢ်ခွဲးတၢ်ယာ်. ဒီးပတၢ်ကူၣ်ဘၣ်ကူၣ်သ့အိၣ်မး ပကလဲၤတဲတၢ်ခွဲးတၢ်ယာ်သ့မး ပကစဲးခံသၢဝဲန့ၣ် အနံၣ် 70 ဘျဲၣ်လံ. ပနကစးထီၣ်သူၣ်ထီၣ်ဝဲဒၣ် န higher education ခဲခဲအံၤမးန့ၣ် ဆူမဲာ်ညါနံၣ် 70 ဒီးဝဲန့ၣ် အနံၣ် 140 ယၤဝဲန့ၣ် ပယီၤဒုးယၤဝဲန့ၣ် မၤယၤ ကန့ၢ်လၢကျဲဖဲလဲၣ်. တၢ်လၢနကစၢ်ပယီၤန့ၣ် အဝဲတသိၣ်လိအဖိလံၤလၢထံလီၢ်ကီၢ်ပူၤဘၣ်. အလီၢ်ကီၢ်အဖိလံၤကူၣ်ဘၣ်ကူၣ်သ့န့ၣ် ဆှၢလၢထံချၢကီၢ်ချၢ, ဆှၢဝဲဒၣ်ကျိၣ်စ့လၢာ်လၢာ်ဒၣ်ဝဲ ဖိလံၤမ့ၢ်ကူၣ်ဘၣ်ကူၣ်သ့န့ၣ်ဘၣ်လံ. အဆှၢအဖိလၢထံချၢကီၢ်ချၢဝံၤန့ၣ် မၤလိထံရူၢ်ကီၢ်သဲး မၤလိဝံၤန့ၣ်က့ၤန့ၣ် မၤမလီၤလံအီၣ်တၢ်လီၤ. ဟးတဲလံအီၣ်တၢ် တဲလီတၢ်, အဝဲသ့ၣ်တၢ်ကူၣ်ဘၣ်ကူၣ်သ့ပတီၢ်ထီန့ၢ်သုကၢတလၢာ်ဒံး. တလိၣ်လၢနဘၣ်လဲၤ နအ့ၣ်မ့ၢ် နအ့ၣ်န့ၣ်မ့ၢ်ဆံးဆံးဖိ နဘၣ်လဲၤလဲၤထိၣ်သးလၢကဆီအ့ၣ်ဒံး. တၢ်လၢထွံၣ်အ့ၣ်ဒီးကဆီအ့ၣ်န့ၣ် ကွၢ်လၢကဆီဒီးအဒိၣ်ဒီးအ့ၣ်ဒိၣ်ဝဲန့ၣ်, ထွံၣ်အဆံးဒီးအ့ၣ်ဆံးဝဲန့ၣ်. အဃိန့ၣ်တနံၤညါမ့ၢ်တၢ်ပဲာ်ထံနီၤဖး လၢသုးခိၣ်ကျၢၢ်ဘီကၠီဟဲလိၤလိၤန့ၣ်လီၤ. တၢ်ဘျုးဒိၣ်မး လၢနဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk န့ၣ်လီၤ. Bye bye.